တနံၤညါအံၤန့ၣ် ယထံၣ်လၢ KIC တၢ်ကစီၣ်ပူၤပာ်ဖျါဝဲဒၣ်လၢ ကီၢ်သူလ့ၤသုးမုၢ်ဒိၣ်ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ပကိးဝဲလၢ KTLA ဒီး KNLA လၢသုးက့လွံၢ် ဒီးလၢဘျံးတဝဲၢ်ကီၢ်ရ့ၣ်တဖၣ်န့ၣ် အခးလိာ်သး ဒီး ပှၤခးလိာ်သးဒီး တမ့ၢ်တၢ်လၢအလီၤကမၢကမၣ်ဘၣ်. ဘၣ်မနုၤလဲၣ်န့ၣ် ဒ်သိးလၢယတၢ်လဲၤခီဖျိဖီခိၣ်န့ၣ် ပပှၤကညီအံၤန့ၣ် အခးလိာ်သးန့ၣ် တမ့ၢ်လၢအသးဟ့လိာ်သးဘၣ်. ခီဖျိလၢတၢ်ဘံၣ်တၢ်ဘၢ တၢ်ဂၢၢ်တၢ်ကျၢၤတအိၣ်ဘၣ်. ခီဖျိပပှၤကညီအံၤန့ၣ် တဒုးအိၣ်ထီၣ်ဝဲ စီၢ်နီၤခိၣ်တခါလၢ တၢ်ဂ့ၢ်မ့ၢ်ကဲထီၣ်န့ၣ် ပကဘၣ်လဲၤထံၣ်လိာ်သးဖဲန့ၣ်လီၤန့ၣ် တအိၣ်ဘၣ်. တၢ်ဒ်န့ၣ်အကလုာ်န့ၣ် တအိၣ်ဘၣ်အဃိန့ၣ်ဒီး ကဲထီၣ်ဝဲတၢ်ဂ့ၢ်ကီ လၢ ပှၤကညီလၢတၢ်မ့ၢ်ကဲထီၣ်သး တၢ်မ့ၢ်လီၤမုၢ်လီၤဖးန့ၣ်ဒီး အကဲထီၣ်ဝဲဒၣ်တၢ်လၢတၢ်မၤသံမၤဝီမ့ၢ်ဂ့ၤ တၢ်ဒ်သိးလၢပၣ်ယံၤ ခံဒ်တထံၣ်အီၤဒီး ပမ့ၢ်ကွၢ်က့ၤလၢပတၢ်ပၢၢ်ဆၢဖဲအီၤန့ၣ်န့ၣ် ပှၤကညီတၢ်ပၢၢ်ဆၢန့ၣ် လဲၤကဒါက့ၤလၢမုၢ်ကျိၤဝဲၤကွာ်တၢ်ပၢၢ်ဆၢ အဝဲန့ၣ်အဃိန့ၣ်ဒီးပၣ်ယံၤ ဒီး နမ့ၢ်ကွၢ်က့ၤလၢ တၢ်လီၤမုၢ်လီၤဖးခဲအံၤန့ၣ် ဝဲဒၣ်ယဲယစိၤဒီးယချုးန့ၢ်လၢ DKBA စိၤ ဒီး တၢ်သ့ၣ်တဖၣ်အံၤန့ၣ် ပမ့ၢ်ကွၢ်န့ၣ် မ့ၢ်တၢ်လီၤသးကဒိၣ်မး ဒီးလၢ DKBA စိၤန့ၣ် ပနၢ်ဟူဘၣ်စ့ၢ်ကီးလၢပှၤတနီၤနီၤန့ၣ် ဖိတနီၤမၤသံက့ၤအပၢ် ခီဖျိလၢအဖိန့ၣ်ကဲ DKBA အပၢ်န့ၣ်ကဲဝဲဒၣ် KNLA ဒီးတနီၤနီၤဒ်န့ၣ် အဒီပုၢ်ဝဲၢ်ဒီးမၤသံလီၤက့ၤသး တနီၤနီၤအပုၢ်န့ၣ်ကဲဝဲ DKBA တနီၤအဝဲၢ်အီၤန့ၣ်ကဲဝဲ KNLA ဒီးမၤသံမၤဝီလိာ်သး တနီၤတမုာ်တခွါဒၣ်လဲာ်မၤသံမၤဝီလိာ်သးလၢ တၢ်လီၤမုၢ်လီၤဖးအဃိ ဒီးခဲခဲအံၤန့ၣ် ပမ့ၢ်နကွၢ်ကွၢ်ကဒါက့ၤန့ၣ် တၢ်လီၤမုၢ်လီၤဖးန့ၣ် အိၣ်ဝဲဒီဒူၣ်လီၤ. KNU အီၤဒီးအိၣ် ပတဲမးလၢ KNLA ဒ်ပတဲမးလၢ KNU လီၤ ခီဖျိလၢအိၣ်လၢ KNU အဖီလာ်အဃိန့ၣ် အဝဲန့ၣ် ပတဲမးလၢ KNU အီၤဒီးအိၣ် DKBA အိၣ်ဒီး အဝဲဒၣ် DKBA ကျိၣ်ထူဘီ DKBA လၢ အဝဲဒၣ်လၢသီခါသုးမုၢ်ဒိၣ် ဒီးလၢ KNA ပကိးလၢ KNA မ့ၢ်ဂ့ၤ ပကိးလၢ BGF ကညီ အဝဲ ကညီဖီၣ်စုကဝဲၤ အဝဲကညီသုးကီၢ်ကီၢ်ဆၢမ့ၢ်ဂ့ၤ, ဒီးလၢခံဒီး Peace Council ကညီတၢ်မုာ်တၢ်ခုၣ်ကရၢမ့ၢ်ဂ့ၤ, ဒီးခဲခဲအိၣ်ဝဲဒၣ်ဒီးကီၢ်သူလ့ၤသုးမုၢ်ဒိၣ်မ့ၢ်ဂ့ၤ, အဒိန့ၣ် လၢတၢ်အိၣ်သးဖီခိၣ်ခဲခဲန့ၣ် နကဲပှၤကညီဖိတဂၤန့ၣ် ဒ်သကိးန့ၣ် အိၣ်ဝဲမျိုးမျိုးလီၤ. တဘျီတခီၣ်န့ၣ် ဒ်သကိးန့ၣ် နမုာ်လိာ်သး နရ့လိာ်သး နပျၢ်လိာ်သးခံဒီး တုၤလၢတၢ်မုာ်လီၤမုၢ်လီၤဖးကဲထီၣ်လီၤန့ၣ် တနီၤနီၤကဲထီၣ် DKBA, တနီၤကဲထီၣ်ဝဲဒၣ် PC, တနီၤကဲထီၣ်ဝဲဒၣ် KNA, တနီၤကဲထီၣ် KTLA ခဲခဲအံၤန့ၣ်မ့ၢ် ကဲတၢ်ဂ့ၢ်ကီဖးဒိၣ်လၢပှၤကညီတဂၤတဂၤတၢ်အိၣ်မူ ခဲန့ၣ် ကဲထီၣ်က့ၤလၢတၢ်ဂ့ၢ်ကီလၢ ဟံၣ်ဖိဃီဖိတဖျၢၣ်မ့ၢ်ဂ့ၤ လၢတၢ်ဘူၣ်တၢ်ဘါ အကရူၢ်ကရၢပူၤမ့ၢ်ဂ့ၤ လၢပှၤတဝၢပူၤမ့ၢ်ဂ့ၤန့ၣ် ကဲထီၣ်တၢ်ကီတၢ်ခဲဒီဒူၣ်လီၤ တၢ်သ့ၣ်တဖၣ်အံၤန့ၣ် ဒ်သိးယၤအံၤန့ၣ် ယဲယတကဲ KTLA ဘၣ်. ဒီးယသမူသကိးလၢ KTLA အိၣ်တဘျုးဂၤ, ဒီးပှၤလၢအမၤသကိးယၤသ့ၣ်တဖၣ်န့ၣ် ပမၤသကိးဒၣ်ဒ်သိးသိးဒီး တုၤလၢ အဝဲ KTLA ကဲလီၤဒီးကဲထီၣ်က့ၤ KTLA, ပတုၤလၢပှၤတဝၢပူၤဒၣ်လဲာ်န့ၣ် KTLA အီၤဒီးအိၣ်, DKBA အီၤဒီးအိၣ်, KNU အီၤဒီးအိၣ်, PC အီၤဒီးအိၣ်, KNA လၢ BGF ဒီးအိၣ်လီၤ. အဃိန့ၣ် တၢ်လၢတၢ်မၤသးသ့ၣ်တဖၣ်န့ၣ် ပမ့ၢ်တဂၤလၢယတၢ်ပဲာ်ထံနီၤဖးဒီးလၢယတၢ်ကွၢ်ဆိကမိၣ်ဝဲန့ၣ် မ့ၢ်ဒၣ်ထံရူၢ်ကီၢ်သဲးတၢ်ဂ့ၢ်ကီ ပှၤကညီဖိတၢ်ဂ့ၢ်ကီတၢ်ဂ့ၢ်ကီ တဘၣ်ဃးဒီးပယီၤထံရူၢ်ကီၢ်သဲး တၢ်လၢယအဲၣ်ဒိးတဲတခါန့ၣ် ပှၤမ့ၢ်ဆဲးလဲၤဒံးတၢ်လၢကီၢ်ပယီၤ federal န့ၣ် ပှၤကညီဖိအံၤန့ၣ် ကလီၤဖးအီၤဒီဒူၣ်ဒီဒူၣ်ဒံး အဝဲန့ၣ် ခါဆူညါန့ၣ်ကလီၤဖးလီၤ. ဝဲန့ၣ် ပှၤတၢ်ပှၤတဲဝဲဒၣ် တၢ်လၢသ့ၣ်တခိၣ်န့ၣ် တုၤလၢအကကၢ်လီၤ တုၤလၢအကသံလီၤဘျီန့ၣ် အဒ့လီၤတဲာ် အလၣ်လီၤတဲာ် အဘ့ၣ်လီၤအီၣ် အခဲခဲန့ၣ် ပှၤကညီတၢ်ပၢၢ်ဆၢန့ၣ် မၤကသးဒ်သိးလၢ အဒ့လီၤတဲာ် အလၣ်လီၤတဲာ် အဘ့ၣ်လီၤအီၣ်လီၤ. အဂံၢ်န့ၣ်တသံဒံးဘၣ်. နာ်က့န့ၣ် တုၤလၢအဂံၢ်မ့ၢ်သံလီၤန့ၣ် လီၤမၢ်လီၤ. အခီမီန့ၣ် တၢ်လၢတၢ်လီၤမုၢ်လီၤဖးန့ၣ် အကဲဝဲဒၣ် မ့မ့ၢ်သ့ၣ်တခိၣ်န့ၣ် မၤသးလၢအဂံၢ်န့ၣ်သံဝဲဒၣ်တဘိတဘိတဘိလီၤ. တၢ်လီၤဖးန့ၣ် အိၣ်ထီၣ်တခါန့ၣ် မ့မ့ၢ်သ့ၣ်န့ၣ် အဂံၢ်န့ၣ်သံဝဲတဘိလီၤ. တၢ်လီၤဖးအိၣ်ထီၣ်တခါ အဂံၢ်န့ၣ်သံဝဲတဘိ, တၢ်လီၤဖးအိၣ်ထီၣ်တခါန့ၣ် အဂံၢ်န့ၣ်သံဝဲတဘိလီၤ. အဃိန့ၣ်ဒီး အကဲဝဲဒၣ် ခါဆူညါန့ၣ် န KNU န့ၣ် ခဲခဲန့ၣ် တမ့ၢ်ယအဲၣ်ဒိးတဲဆါ KNU, KNU န့ၣ် ဆိကမိၣ်ဒိၣ်လိာ်သး ပာ်ဒိၣ်လိာ်သး အဝဲ ခီမီအဲၣ်ဒိးတဲဝဲဒၣ်လၢ ကဲကရၢလၢအဒိၣ်ကတၢၢ်အဂ့ၤကတၢၢ် ဘၣ်ဆၣ်သနာ်က့န့ၣ် အဘၣ်သ့ၣ်ညါဝဲ ခါဆူညါတၢ်လီၤမုၢ်လီၤဖးမ့ၢ်အါထီၣ်ဒ်န့ၣ် KNU နာ်က့န့ၣ် ကကဲဝဲကရၢဆံးဆံးဖိတဖုက့လီၤ. တမ့ၢ်လၢကရၢဖးဒိၣ်လၢၤဘၣ်. အဝဲန့ၣ် တၢ်လီၤမုၢ်လီၤဖးဒ်အါထီၣ်လၢန့ၣ် အတၢ်န့ၣ်ဒ်လီၤဆံးက့လီၤ ကဘၣ်သ့ၣ်ညါဝဲ. အဃိန့ၣ်ဒီး နာ်က့န့ၣ် တၢ်လၢယအဲၣ်ဒိးတဲတခါန့ၣ် ပှၤမ့ၢ်ဆဲးလဲၤဝဲဒၣ်ကီၢ်ပယီၤ federal န့ၣ် ခါဆူညါပှၤကညီန့ၣ် တၢ်မုၢ်လၢ်ဒိၣ်နီတမံၤဘၣ်. နကမၤထီၣ်နသုးခံဖုသၢဖုသ့ၣ်ဂ့ၤ, တၢ်လီၤမုၢ်လီၤဖးမ့ၢ်အါနာ်က့န့ၣ် ထံသဘျ့ကီၢ်သဘျ့နတလိၣ်ဆိကမိၣ်, န federal နာ်က့န့ၣ် ကဲသးတသ့ဘၣ်မး တၢ်သ့ၣ်တဖၣ်န့ၣ် အဝဲန့ၣ်ကဘၣ်နၢ်ပၢၢ်ဝဲ. မ့ၢ်လဲၤဝဲဒ်သိးစီၤဘီကၠံတၢ်နဲၣ်ကျဲလိၤလိၤ, စီၤဘီကၠံတၢ်ဒါလီၤဝဲလွံၢ်ထံၣ်မ့ၢ်ဂ့ၤ, လဲၤစီၤဘီကၠံတၢ်နဲၣ်ကျဲသၢထံၣ်မ့ၢ်ဂ့ၤန့ၣ် အဝဲန့ၣ်ဒုး တၢ်မုၢ်လၢ်ကအိၣ်ဒံးမး, မ့ၢ်ကလဲၤဒၣ်တကီၢ်ပယီၤ federal federal ဘၣ်မးန့ၣ် အတလိၣ်ဆိကမိၣ်လၢၤဘၣ်. အဂ့ၤကတၢၢ်န့ၣ် ယတဲထီဘိလီၤ အဂ့ၤကတၢၢ်န့ၣ် ကဲထီၣ်က့ၤ BGF ခဲလၢာ်ဒီးဝံၤလီၤ. မ့တမ့ၢ်ဘၣ်ကဲထီၣ်က့ၤပယီၤသုးခဲလၢာ်န့ၣ် အဂ့ၤကတၢၢ်လီၤမး. အဃိလဲၣ် တမ့ၢ်လၢယအဲၣ်ဒိးတဲလီၤဆံးပှၤသူၣ်ပှၤသးဘၣ်ဒီး တမ့ၢ်လၢယအဲၣ်ဒိးဆိကမိၣ်ဆံးပှၤနီတဂၤဘၣ်. တၢ်လၢနမၤတၢ်တခါန့ၣ် အနံၣ်လၢ 50 60 လီၤ နကဘၣ်သ့ၣ်ညါအံၤမး. အဃိန့ၣ်ဒီး ပမ့ၢ်ကွၢ်ကဂဲၤန့ၣ် မ့ၢ်တၢ်လီၤသးဘၣ်ဒိ လီၤဆီဒၣ်လၢပှၤကဲသုးသ့ၣ်တဖၣ်န့ၣ် သုးဖိသ့ၣ်တဖၣ်န့ၣ် ဘၣ်သံဒီဒူၣ်ဒီထၢ လၢတထံၣ်ဘၣ်အဖိအမါ လၢတထံၣ်ဘၣ်အမိၢ်အပၢ်ဘၣ်, ပှၤသုးဖိသံတနီၤလၢတအီၣ်ဘၣ်မ့ၤအီၣ်ဘၣ်ထံဘၣ်. အဃိန့ၣ် ယတဲထီဘိလီၤ တၢ်လၢပှၤဂဲၤလိာ်လၢ federal န့ၣ် အလုၢ်အပှ့ၤအတကၢကီၢ်လၢနကဘၣ်ဟ့ၣ်လီၤသးသမူဘၣ်မး. ပှၤမ့ၢ်အဲၣ်ဒိးဂဲၤလိာ် နမ့ၢ်အဲၣ်ဒိးလၢကီၢ်ပယီၤကဲထီၣ် federal န့ၣ် နက့ၤလီၤလၢ နေပြည်တော် န့ၣ် နက့ၤဒ်သိးမါယမီၤမးန့ၣ် အဝဲန့ၣ်ဘၣ်ကတၢၢ်လီၤ. ခီမီဂဲၤလိာ်လၢဘျီၣ်ဒိၣ်ပူၤန့ၣ် တဲတကိးလၢပယီၤသုးန့ၣ် အနံၣ် 100, 200 နံၣ် 1000 1000 နၤတလိၣ်ဘၣ်. ပှၤမ့ၢ်ကန့ၢ်တဘျီဘျီ မ့ၢ်တန့ၢ်ဘၣ်တဘၣ်နီတမံၤအဃိလဲၣ် ကမျၢၢ်ထံဖိကီၢ်ဖိတသံဘၣ်. ပှၤသုးဖိန့ၣ်တဘၣ်ဟ့ၣ်လီၤသးဘၣ်. အဂ့ၤကတၢၢ်လီၤမး. ခီမီနကဒုးပယီၤ နကအိၣ်လိၣ်ဃီအီၣ်လိၣ်ဃီဒီးပယီၤန့ၣ် နဒုးပယီၤန့ၣ် အခီပညီတထီၣ်ဘၣ်မး. မ့မ့ၢ်လၢနလီကီနထံသဘျ့ကီၢ်သဘျ့ဒီး နဖီၣ်တၢ်စုကဝဲၤန့ၣ် ဒုးပယီၤန့ၣ် အခီပညီထီၣ်မးတၢ်တခါန့ၣ်. အဃိန့ၣ်ဒီး အကဘၣ်သ့ၣ်ညါဝဲဒၣ်ဝဲန့ၣ်. အဃိန့ၣ် ပထံၣ်ဘၣ်လီၤ ခဲအံၤန့ၣ် တၢ်မၤသးသ့ၣ်တဖၣ်န့ၣ် အါထီၣ်အါထီၣ်အါထီၣ်ဒီး တၢ်လီၤမုၢ်လီၤဖးန့ၣ် အါထီၣ်အါထီၣ်ဒီး နဘၣ်ကွၢ်ဆၢၣ်မဲာ်လၢအါထီၣ်အါထီၣ်လီၤ. အဃိန့ၣ်ဒီး ခဲခဲန့ၣ် နမ့ၢ်အိၣ်လၢ PC ကျါဒီး နဘၣ်ကဲ PC လီၤ. မ့ၢ်ဧါ, နတကဲဘၣ်နအိၣ်လၢ PC ဟီၣ်ကဝီၤ, မ့ၢ်ဧါ, နဘၣ်ကဲ. နမ့ၢ်အိၣ်လၢ DKBA ဟီၣ်ကဝီၤဒီး နဘၣ်ကဲ DKBA လီၤ. နတကဲဘၣ်နာ်က့ နဘၣ်ကဲလီၤ. နအိၣ်လၢပှၤဟီၣ်ကဝီၤ, နမ့ၢ်ကဲလၢ BGF, နမ့ၢ်အိၣ်လၢ BGF ဟီၣ်ကဝီၤဒီး နဘၣ်ကဲ BGF လီၤ. ခဲခဲန့ၣ် ကဲက့ၤလၢဝ့ၢ်တဖျၢၣ်စီၤပၤတဂၤမးတၢ်အံၤ. နမ့ၢ်အိၣ်လၢ KNU ဟီၣ်ကဝီၤဒီး နဘၣ်ကဲ KNU, နမ့ၢ်တကဲဘၣ်ဒီး နအိၣ်တသ့က့ဘၣ်, ပှၤခဲအီၣ်လီၤနၤ ပှၤခဲပီၣ်နၤ. နမ့ၢ်အိၣ်ဒီးလၢ DKBA လၢသီခါသုးမုၢ်ဒိၣ်တခီပၤဒီး အဝဲဒၣ် DKBA လၢကျိၣ်ထိဘီတပၤမ့ၢ်ဂ့ၤန့ၣ် နမ့ၢ်လၢဟီၣ်ကဝီၤ နဘၣ်ကဲသုးလီၤမ့ၢ်ဧါ. ခဲခဲဒီး အါထီၣ်ဒီးကီၢ်သူလ့ၤသုးမုၢ်ဒိၣ်တဒူၣ်ဒီး မ့ၢ်ဧါနီၤ. နမ့ၢ်အိၣ်လၢကီၢ်သူလ့ၤသုးမုၢ်ဒိၣ်အဟီၣ်ကဝီၤပူၤဒီး နဘၣ်ကဲကီၢ်သူလ့ၤသုးမုၢ်ဒိၣ်ယ့လီၤ. နမ့ၢ်တကဲဘၣ်ဟီဒုဒီး မၤသးဝဲကွၢ်နၤတမုာ်ဘၣ်ခီမ့ၢ်ဒ်လဲၣ်ဒ်လဲၣ်. အတၢ်အိၣ်သးန့ၣ်လဲၤသးယဲန့ၣ်မး တမ့ၢ်ယအဲၣ်ဒိးတဲဆါနီတဂၤဘၣ်. အဃိန့ၣ်ဒီး တဘျီတခီၣ်န့ၣ် အကဲဒၣ်ဂ့ၢ်ကီမး. ယဲဒၣ်န့ၣ် ယဲဒၣ်န့ၣ် ယတံၤသကိး ယမုၣ်ကပၤဒိၣ်ဃီ ယတပာ်ဒ့ၣ်ပာ်ကမၣ်ဘၣ်. တၢ်လၢတၢ်လီၤမုၢ်လီၤဖးခါအံၤန့ၣ် မ့ၢ်ဒၣ်ထံရူၢ်ကီၢ်သဲး တၢ်လဲၤကျဲကမၣ်လီၤ. တမ့ၢ်လၢ ပှၤကညီဖိန့ၣ် အတအဲၣ်တကွံလိာ်သးဘၣ်, တမ့ၢ်ဘၣ် အဲၣ်ကွံလိာ်သး, တမ့ၢ်လၢပှၤကညီဖိန့ၣ် အဝဲတဲလဲၣ် အတပာ်လုၢ်ပာ်ပှ့ၤ အပာ်ပှုၢ်လိာ်သးဘၣ်. တၢ်လီၤမုၢ်လီၤဖးလၢကီၢ်သးဒီး မ့ၢ်ဒၣ်ထံရူၢ်ကီၢ်သဲးတၢ်လဲၤကျဲကမၣ်. ပှၤမ့ၢ်စဲးလဲၤဒံးကျဲလၢထံရူၢ်ကီၢ်သဲးလၢအမ့ၢ်ဝဲကီၢ်ပယီၤ federal န့ၣ် federal Burma န့ၣ် ပှၤကညီဖိန့ၣ် ကလီၤဖးဒီဒူၣ်ဒံးတခါဆူညါန့ၣ်, ဒီးတၢ်မၤသံမၤဝီန့ၣ် ကအိၣ်ဒီဒူၣ်ဒံးတကတၢၢ်ဘၣ်. ယတဲထီဘိလီၤဝဲ, ဒီးယတဲဒၣ်န့ၣ် ယဆၢလၢတဘၣ်ဘၣ်, ဘၣ်ဆၣ်သနာ်က့န့ၣ် အဘၣ်ကွ့ၢ်ကွ့ၢ်လီၤ. တချုးလၢကီၢ်သူလ့ၤသုးမုၢ်ဒိၣ်ဟဲထီၣ်ဘၣ်ခါန့ၣ် ယတဲဘၣ်ယဝံၤလံ. တၢ်မ့ၢ်စဲးလဲၤဒံး federal န့ၣ် ပှၤကညီသုးန့ၣ်ကလီၤဖးန့ၣ် ယတဲဝံၤခံနံၣ်ဝံၤလီၢ်ခံန့ၣ် ကီၢ်သူလ့ၤသုးမုၢ်ဒိၣ်ဟဲပၢၢ်ထီၣ်လီၤ. သုမ့ၢ်တနာ်ဘၣ်န့ၣ် လဲၤကွၢ်လၢယ YouTube လၢယတဲဒၣ်န့ၣ်အိၣ်, ယတဲဒၣ်လၢပှၤဂၤ YouTube ပူၤမ့ၢ်ဂ့ၤ နလဲၤကွၢ်လၢကီၢ်သူလ့ၤ Today ပူၤမ့ၢ်ဂ့ၤ, နလဲၤကွၢ်ဝဲဒၣ်လၢ Decode Channel မ့ၢ်ဂ့ၤန့ၣ် ပှၤကိးသံကွၢ်ယတဲဝဲ မ့ၢ်လဲၣ်, တၢ်သ့ၣ်တဖၣ်န့ၣ်အိၣ်မး, တၢ်လၢနမ့ၢ်ဂဲၤလိာ်ဝဲလၢကီၢ်ပယီၤတၢ်ဂ့ၢ်ကီန့ၣ် နအိၣ်ဒၣ်လၢ divide and conquer အဃာ်ပူၤ, နအိၣ်ဝဲဒၣ်လၢ divide and conquer အဝဲဒၣ် တလးကရၢၢ်ပူၤတၢ်ဝဲန့ၣ်, တုၤလၢနအိၣ်လၢကရၢၢ်ပူၤလီၤန့ၣ် ပယီၤန့ၣ် ကဂဲၤနၤလၢ divide and conquer ထီဘိဘိလီၤ. အဝဲန့ၣ် ဘၣ်ဃးလၢပှၤကဒိးသဲၣ်ဖးနၤလီၤဒုဒီး ပှၤကဒိးသဲၣ်ဖးလီၤဒီး ပှၤကမၢနခးလိာ်သး, ပှၤဒိးသဲၣ်ဖးလီၤနခးလိာ်သး, နမ့ၢ်ဂဲၤလိာ်လၢကီၢ်ပယီၤတၢ်ဂ့ၢ်ကီန့ၣ် နအိၣ်ဝဲဒၣ်လၢကီၢ်ပယီၤတၢ်ဂ့ၢ်ကီပူၤဒီး ပယီၤသုးမ့ၢ်ဂ့ၤ, ပယီၤပၢပြးမ့ၢ်ဂ့ၤ, ပယီၤပဒိၣ်မ့ၢ်ဂ့ၤ, ပယီၤပှၤကူၣ်ဘၣ်ကူၣ်သ့, ပယီၤပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ် အဝဲန့ၣ်ခဲနုာ်လီၤဆဲးသဲၣ်ဖးနၤမးမးလီၤ. အဝဲန့ၣ် နခီမ့ၢ်နအိၣ်ဝဲလၢတၢ်ဘံဘူအကရၢၢ်ပူၤဒီး နကဘၣ်ဘံဘူပၠးဝဲခံလီၤမး. အဝဲန့ၣ် အကျဲဝဲန့ၣ် အဒ်န့ၣ်လီၤမး ယအဲၣ်ဒိးတဲမး, ဒ်သိး DKBA ကၠိန့ၣ် ယဲဒၣ်ယလဲၤခီဖျိ DKBA ကၠိန့ၣ် မ့ၢ်တဲဒၣ်န့ၣ် တၢ်မၤသံမၤဝီန့ၣ် တုၤလၢဟံၣ်ဖိဃီဖိဒံး မ့ၢ်ယၤ အဃိန့ၣ် ယတမၤနီတမံၤ, အိၣ်ဒၣ် ပှၤမုၢ်ဆ့ၣ်မုၢ်ဂီၤလီၤ. အဃိန့ၣ် တၢ်သ့ၣ်တဖၣ်အံၤဒီး ပထံၣ်ခဲခဲန့ၣ် ခဲခဲန့ၣ် လၢ DKBA ကဲထီၣ်တကၢ်န့ၣ် ပမ့ၢ်ကွၢ်လၢ DKBA ကဒဲကဒဲလီၤဖးလီၤခးလိာ်သးမၤသံလိာ်သး ဒီဒူၣ်ညါ DKBA လီၤဖးက့ၤလၢ BGF လီၤ, မၤသံမၤဝီလိာ်သးဒီဒူၣ်, ဒီးပမ့ၢ်ကွၢ်ကဒီးလၢ အဝဲဒၣ် PC ကဲထီၣ်ဒီးတၢ်မၤသံမၤဝီအိၣ် ပှၤသံတဘျုးဂၤညါ မ့ၢ်တဲလၢ PC နာ်က့သ့ၣ်န့ၣ်, ဒီးပကွၢ်ကဒီးလၢ အဝဲဒၣ်ကီၢ်သူလ့ၤသုးမုၢ်ဒိၣ်အိၣ်ထီၣ်ဒီး တၢ်မၤသံမၤဝီဟဲအိၣ်ထီၣ်ဒီး တၢ်ခးလိာ်သးဟဲအိၣ်ထီၣ်ဒီး အတလီၤဆီလိာ်သးလၢကအိၣ်ဘၣ်တၢ်သ့ၣ်တဖၣ်အံၤန့ၣ်, အဃိန့ၣ် ဒီးလၢအပူၤကွံာ်နာ်က့န့ၣ် ဒ်သိးလၢ BGF န့ၣ် ကကဲထီၣ်ဝဲ KNA န့ၣ် အကဲထီၣ်ဝဲတန့ၢ်ဘၣ်လၢတၢ်ဂ့ၢ်မနုၤလဲၣ်, အိၣ်ဝဲဒၣ်လၢ divide and conquer အပူၤလီၤ. BGF န့ၣ် ကဲထီၣ် KNA တန့ၢ်ဘၣ်မးလဲၣ်, BGF တနီၤန့ၣ် တကဲ KNA ဘၣ်, တနီၤကအဲၣ်ဒိးကဲ KNA, ဒီးပှၤလၢအဲၣ်ဒိးကဲထီၣ် KNA တဒူၣ်န့ၣ် မ့ၢ်ထုးဝဲယူတခီနၢ်ဝဲဒီး ဘၣ်သ့ၣ်န့ၣ် BGF ကဒဲကဒဲဒီး BGF ဒီး KNA န့ၣ် ကဘၣ်ခးလိာ်သးအံၤလီၤ. အဃိန့ၣ်ဒီး ကဲဝဲထံရူၢ်ကီၢ်သဲးတၢ်ဂ့ၢ်ကီတၢ်ဝဲ တမ့ၢ်လၢပှၤကညီဖိအတၢ်သူၣ်ဝဲသးဟ့လိာ်သးတမ့ၢ်ဘၣ်. အဒ်သိးလၢအံၤ နမ့ၢ်ကွၢ်လၢတၢ်ကစီၣ်ပှၤခးလိာ်သးလၢပှၤ လၢသုးက့လွံၢ်လၢ ကီၢ်သူလ့ၤ သုးမုၢ်ဒိၣ်ဒီး အဝဲ KTLA ဒီး KNLA ခးလိာ်သးန့ၣ် ပမ့ၢ်ကွဲးတၢ်သ့ၣ်တဖၣ်န့ၣ် ပမ့ၢ်ကွၢ်တၢ်သ့ၣ်တဖၣ်န့ၣ် အိၣ်ဒၣ်ပှၤနီၢ်တဂၤအတၢ်ဘၣ်ဘျုး ပှၤဟီၣ်ကဝီၤတၢ်ဘၣ်ဘျုးလီၤ. နဆိကမိၣ်န့ၣ်လဲၤခးဝဲဒၣ် KTLA န့ၣ် အသံမ့ၢ်လၢာ်န့ၣ် နဆိကမိၣ်ဝဲဒၣ်ပယီၤကီၢ်န့ၣ် ကဲထီၣ် federal တကဲထီၣ် federal ဘၣ်. အဘၣ်ဆိကမိၣ်ဝဲဒၣ်မးတၢ်ဝဲန့ၣ် ဒီးနဆိကမိၣ်ဝဲန့ၣ်လဲၤခးဝဲ ပှၤတနီၤန့ၣ် သးဟ့ BGF လၢကိၢ်လီၤ ကွၢ် BGF တမုာ်ဘၣ်. နဆိကမိၣ်န့ၣ်လဲၤခး BGF သံမ့ၢ်လၢာ်န့ၣ် နကီၢ်ပယီၤန့ၣ် ကကဲထီၣ် federal တကဲထီၣ် federal ဘၣ်. အကဘၣ်သ့ၣ်ညါဝဲမး အဂၤတမံၤအံၤဒီး ပှၤနမ့ၢ်လီၢ်ကီၢ်လၢထံသဘျ့ကီၢ်သဘျ့အီၤဒီး နဆိကမိၣ်န့ၣ်လဲၤခးဝဲဒၣ် အဝဲဒၣ် BGF န့ၣ် သံမ့ၢ်လၢာ်န့ၣ် ဆိကမိၣ်ကီၢ်သူလ့ၤကန့ၢ် ကီၢ်သူလ့ၤတန့ၢ်ဘၣ်. နဆိကမိၣ်န့ၣ်လဲၤခးဝဲဒၣ်ပယီၤသုးန့ၣ် အကလၢာ်တလၢာ်ဘၣ် ပယီၤသုးတခါညါအံၤ ပှၤကညီန့ၣ် ယတဲထီဘိလီၤ. ပှၤကညီန့ၣ် ပယီၤဒုးအီၤန့ၣ် အစံၣ်လီၤလၢယိၤကီၢ်ပူၤန့ၣ် ပယီၤက့ၤလီၤ က့ၤတ့ထီၣ်ဒဲဖိကၠီလီၤ. ပယီၤသုးန့ၣ် အိၣ်လၢကလီၢ်တဖၣ်ကလီၢ်မ့ၢ်တဲတၢ်ကျိၤလၢန့ၣ် နကလဲၤခးအီၤန့ၣ် နကလဲၤကၤလီၤပှီၤန့ၣ် တမ့ၢ်တၢ်လၢညီ နာ်က့န့ၣ် ယတဲထီဘိလီၤ မ့ၢ်လၢတၢ်အိၣ်သးဖီခိၣ်ဒီး နန့ၢ်တၢ်ခွဲးတၢ်ယာ် နမၤလဲထီၣ် နတၢ်လီၢ်တၢ်ကျဲတကန့ၢ်မး နီၢ်ကီၢ်လၢတၢ်အိၣ်သးခါအံၤန့ၣ် ပှၤကညီဖိန့ၣ် ကဘၣ်နၢ်ပၢၢ်လိာ်သး ကဘၣ်မၤလဲထီၣ်တၢ်လီၢ်တၢ်ကျဲ တၢ်ခွဲးတၢ်ယာ်ခါန့ၣ် ကဘၣ်ဟံးလဲထီၣ်က့ၤတၢ်လီၢ်တၢ်ကျဲ ပယီၤသုးအိၣ်လၢကီၢ်သူလ့ၤပူၤသ့ၣ်တဖၣ်န့ၣ် မ့ၢ်သ့တဖၣ်န့ၣ် နကဘၣ်နီၣ်ထွဲထီၣ် လၢတၢ်အိၣ်သးဖီခိၣ်ခါအံၤန့ၣ် ကဘၣ်ဖီၣ်လိာ်သးစု DKBA ဂ့ၤ PC ဂ့ၤ BGF ဂ့ၤ KNU ဂ့ၤ ကီၢ်သူလ့ၤသုးမုၢ်ဒိၣ်ပူၤန့ၣ် ကဘၣ်ဖီၣ်လိာ်သးစုလီၤန့ၣ် ကဘၣ်နီၣ်ထွဲအီၤတကိးပယီၤ တသ့ဖဲသ့လၢလီၢ်အိၣ်လီၢ်အိၣ်န့ၣ် ကဘၣ်မၤယဲလီၤ ကဘၣ်မ့ၢ်လၢ ခီမီန့ၣ် နတၢ်လီၢ်ယၤတၢ်လီၢ် မ့ၢ်လၢနတၢ်လီၢ်ယၤတၢ်လီၢ်ယၤန့ၣ် ယတဲနၤ ခါဆူညါန့ၣ် အိၣ်ဒၣ်တၢ်မုၢ်လၢ်ခီၣ်တဖျးလဲၣ် တၢ်ဒုးတၢ်ယၤခါအံၤန့ၣ် ပှၤထီၣ်ပယီၤတၢ်လီၢ်န့ၣ် ဒီဒူၣ်နာ်က့န့ၣ် လၢထံဂၤကီၢ်ဂၤမဲာ်ညါ ပယီၤကီၢ်တလီၤအံၣ်ဘၣ် ယတဲထီဘိလီၤ. ပယီၤကီၢ်အိၣ်လီၢ်လီၢ်လီၤ ပယီၤန့ၣ်ဂဲၤလၢ diplomat ခဲခဲန့ၣ် တၢ်ကရၢကရိနကွၢ်လီၤအိၣ်ဒီဒူၣ်လီၤ KNU မ့ၢ်ဂ့ၤ DKBA မ့ၢ်ဂ့ၤ DKBA လၢ အဝဲဒၣ်ကျိၣ်ထူဘီမ့ၢ်ဂ့ၤ KNA ဂ့ၤ BGF ဂ့ၤ ကီၢ်သူလ့ၤသုးမုၢ်ဒိၣ်မ့ၢ်ဂ့ၤ PC မ့ၢ်ဂ့ၤ အ diplomat လၢထံဂၤကီၢ်ဂၤအိၣ်နီတဒူၣ်ဘၣ်. အိၣ်ဒၣ်ဟး မၤဖီၣ်လိာ်သးစုဒီးတမူတကိး ဖီၣ်လိာ်သးစုဒီး NGO ဒီးမၤအီၣ်ဝဲဒိၣ်ဒိၣ်ဆံးဆံးလီၤ. လၢအကအိၣ်ဒၣ် diplomat လၢထံကီၢ်တဘ့ၣ်တဘ့ၣ်န့ၣ် အိၣ်နီတဖုဘၣ်. ပှၤလၢအိၣ် diplomat အိၣ်န့ၣ် အိၣ်ဝဲဒၣ်ပယီၤသုး အဝဲဒၣ်မ့ၢ်အီၤလဲၤပှဲၤန့ၣ် diplomat အိၣ် တလီၢ်လီၢ်န့ၣ်လဲၤထံၣ်လီၤ နကွၢ်တလီၢ်လီၢ်န့ၣ် အဝဲဒၣ်တရူးလဲၤဟးအိၣ်တကိးလၢအအိၣ် တလီၢ်လီၢ်န့ၣ် India လဲၤအိၣ် တလီၢ်လီၢ် Russia လဲၤလၢအအိၣ် အမဲရကၤအခိၣ်နၢ်နာ်က့န့ၣ် ဆဲးကျိးဒီး ပယီၤသုးပဒိၣ်သ့ၣ် ပယီၤသုးသ့ၣ်တဖၣ်န့ၣ် ပှၤမၤတကိးန့ၣ် အိၣ်ထီဘိလီၤဒၣ်သ့ၣ်တဖၣ်န့ၣ် ဝ့ၢ်တကူၣ်ပူၤန့ၣ် embassy တဟးထီၣ်နီတဖျၢၣ်ဘၣ်. အမဲရကၤ embassy အအိၣ် British embassy အအိၣ် embassy အိၣ်ခဲလၢာ်လီၤ. တနံၤတနံၤန့ၣ် ပှၤဆဲးကျိးလၢပှၤမၤတကိးဒၣ် ဘၣ်ဃးလၢ diplomat ထံကီၢ်တဘ့ၣ်တဘ့ၣ်တၢ်ရ့လိာ်န့ၣ် အိၣ်ကိးနံၤဒဲး. အဃိန့ၣ် တၢ်တခါန့ၣ် ပဘၣ်သ့ၣ်ညါ ဒီးယအဲၣ်ဒိးတဲအဂၤတမံၤဒီး ခဲခဲဘၣ်ဃးလၢပှၤဒုးထီဒါပယီၤခဲခဲန့ၣ် ပမ့ၢ်ကွၢ်လၢကတိၤလၢလၢာ်န့ၣ် ပှၤလၢဒုးထီဒါပယီၤအဂီၢ်န့ၣ် ပယီၤအိၣ်လၢအစှၤလီၤ အိၣ်ဒၣ်တၢ်လၢပှၤကၤမုၣ်ကၤပြါသ့ၣ်တဖၣ်လီၤ. ပှၤကဲ PDF သ့ၣ်တဖၣ်န့ၣ် မ့ၢ်တဲတၢ်ကတိၤလၢာ်န့ၣ် ပယီၤစံးစံးအိၣ်လၢစှၤလီၤ အိၣ်ဒၣ်တၢ်ပှၤကၤမုၣ်ကၤပြါလီၤ. အဃိန့ၣ်ဒီးတၢ်တဖၣ်န့ၣ် ပဘၣ်သ့ၣ်ညါန့ၣ် ဘျီန့ၣ် ပယီၤနာ်က့န့ၣ် အဒုးအိၣ်ဒၣ်တၢ်သံဘံၣ်စၢၤသဲန့ၣ် အဒွးဝဲနီၣ်ဂံၢ်နီၣ်ဒွးဝံၤလံ ကလုာ်လၢထီဒါအီၤသ့ၣ်တဖၣ်မ့ၢ်ဂ့ၤ PDF သ့ၣ်တဖၣ်ဂ့ၤန့ၣ် မ့ၢ်သံဝဲဒၣ်အဂၤတကလီၢ်န့ၣ် ပယီၤကီၢ်န့ၣ်တလီၤစှၤန့ၣ် ပယီၤဒွးဝံၤလၢာ်လံ မ့ၢ်သံတကလီၢ် ပယီၤသုးမ့ၢ်သံတဂၤတကလီၢ်န့ၣ် အိၣ်ခံကလီၢ်မ့ၢ်ဧါ. န PDF ဒီးကလုာ်လၢဖီၣ်တၢ်စုကဝဲၤခဲလၢာ် ကလုာ်လၢထီဒါပယီၤခဲလၢာ်န့ၣ် မ့ၢ်သံဂၤတကလီၢ်န့ၣ် ယတဲနၤ အဘူးကလၢာ်လံ. ပယီၤသုးမ့ၢ်သံဂၤတကလီၢ်န့ၣ် ပယီၤသုးန့ၣ် တၢ်အိၣ်ဒီဒူၣ်ဒံး. အဝဲန့ၣ် ပကဘၣ်သ့ၣ်ညါန့ၣ် တၢ်တဖၣ်န့ၣ် ဘၣ်ဆိကမိၣ်န့ၣ် ပှၤတၢ်ကၢ်အံၤ ပှၤတတဲနီတဂၤဘၣ် ယတဲတဂၤလီၤ. အဝဲန့ၣ် ဒီးပဘၣ်ဆိကမိၣ်လၢတၢ်သ့ၣ်တဖၣ်န့ၣ် ခီမီန့ၣ် တဘျီခီန့ၣ် ပတဘၣ်ဟ့ၣ်ဝဲဒၣ်တၢ်မုၢ်လၢ်လၢအကမၣ်လၢပှၤမၤတၢ်ဖိသ့ၣ်ဘၣ် ကလီကလီ false hope န့ၣ် ပတဘၣ်ဒုးအိၣ်ထီၣ် false hope ဘၣ်. တၢ်လၢ false hope န့ၣ် အတဂ့ၤဘၣ် အတလဲၤဆှၢနၤလၢတၢ်မၤနၢၤနီတဘျီဘၣ်. ဘျီန့ၣ် တၢ်သးသမူန့ၣ် ကိးဖျၢၣ်ဒဲးန့ၣ် အအိၣ်ဒီးလုၢ်ပှ့ၤလီၤ. ပယီၤသုးနာ်က့န့ၣ် အသးသမူန့ၣ် လုၢ်ပှ့ၤအိၣ်လီၤ. ပှၤကညီသုးမ့ၢ်ဂ့ၤ သုးတဖုတဖုန့ၣ် ပှၤကွၢ်န့ၣ် အသးသမူအိၣ်ဒီးလုၢ်ပှ့ၤလီၤ. ဒီးနမ့ၢ်ကွၢ်ခဲခဲအံၤန့ၣ် ကီၢ်ပယီၤတၢ်အိၣ်သးန့ၣ် အိၣ်ဒၣ်တၢ်အ့ၣ်လိာ်ဝါလိာ် တမ့ၢ်လၢတၢ်နီတမံၤဘၣ်. မ့ၢ်ဒၣ်တၢ်အ့ၣ်လိာ်ဝါလိာ် တၢ်ဂုာ်န့ၢ်လိာ်သးလီၢ်လၤ တၢ်ဂုာ်န့ၢ်လိာ်သးတၢ်ဆိကတၢၢ်မးလီၤ. အတလဲၤဘၣ်ဃးဒီး ပတဲယၤလၢ ပှၤကညီတၢ်ပၢၢ်ဆၢလၢပှၤကမၤန့ၢ်ထံသဘျ့ကီၢ်သဘျ့နီတမံၤဘၣ်. မ့ၢ်ကွၢ်တၢ်အိၣ်သး တၢ်မၤသး အဝဲန့ၣ်ဒီး အဂၤတမံၤန့ၣ် တၢ်အဲၣ်ဒိးတအဲၣ်ဒိးတဲကဒါန့ၣ် မ့ၢ်တၢ်လီၤသးဝံၤဖးဒိၣ်လၢပှၤကညီဖိကျါ ဒီးတၢ်လီၤမုၢ်လီၤဖး တၢ်လၢတ ဒ်တုၤလၢန့ၣ် အိၣ်ဝဲဒၣ်လၢ ကီၢ်သူလ့ၤဒီး ဖဲတုၤလၢကီၢ်ချၢန့ၣ် ပဘၣ်ကွၢ်ဆၢၣ်မဲာ်ကဒီးလီၤ. ဘၣ်ကွၢ်ဆၢၣ်မဲာ်ဒီးပမၤတဘၣ်ဘၣ်. အါထီၣ်ဒီးကီၢ်သူလ့ၤသုးမုၢ်ဒိၣ်တဖုဂီၢ်ဒီး မ့ၢ်အန့ၣ်လၢမၤသကိးတၢ်လၢပှၤတဝီပူၤဂီၢ်ဒီး ကီၢ်သူလ့ၤ အဝဲပှၤကဲဝဲ KTLA ဒီးအိၣ် နမၤလၢတရီအပူၤ နဘၣ်ကဲ KTLA အိၣ်, နလဲၤမၤတၢ်တလိၣ်လိၣ်ဘၣ်ကဲ KTLA အိၣ်လီၤမး, နဘၣ်ရ့လိာ်သး နဘၣ်နၢ်ပၢၢ်လိာ်သးလီၤမး, မၤပှၤတနီၤနီၤဒုးတနၢ်ပၢၢ်ဘၣ်အိၣ်လီၤ ယထံၣ်လီၤ, ဒ်သိးပှၤတနီၤတဲဆါ KTLA လဲၣ်ကိၣ်လီၤ, KTLA န့ၣ် ကဲဝဲဒၣ်မတၤဒုမတၤဒု ကိးဝဲဒၣ်လၢ cult, ဒ်သိးလၢပှၤဆှၢတၢ် အဝဲတၢ် တၢ်ဂ့ၢ်တၢ်ကျိၤလၢအတမ့ၢ်တတီဘၣ် ဟးလံၣ်အီၣ်လီအီၣ်ဆၣ်တဲကလုာ်ကလုာ်လီၤ. တၢ်ပၢၢ်ဆၢန့ၣ် နမၤတုၤလၢနံၣ် 60 70 အတလဲၤနီၣ်ပျၢ်ဘျီန့ၣ် တၢ်လီၤမုၢ်လီၤဖး အအိၣ်န့ၣ် အဝဲန့ၣ် တမ့ၢ်တၢ်လၢ အကမၢကမၣ်ဘၣ် မ့ၢ်ဒၣ်နီၢ်မၢလီၤမ့ၢ်ဧါ. အဝဲန့ၣ်မ့ၢ်ဒၣ်တၢ်လၢအနီၢ်မၢလီၤ. တၢ်ပၢၢ်ဆၢနမၤတုၤလၢနံၣ် 70 နံၣ် အတလဲၤနီၣ်ပျၢ်ဘျီန့ၣ် တဂၤမးန့ၣ် ပှၤကပျီၢ်န့ၣ်ခံ 100% န့ၣ် တအိၣ်ဘၣ်. ပှၤလၢတၢ်ဆိကမိၣ်ကဒံကဒါကအိၣ်, ပှၤသးကဒ့ကဒီဒီးကအိၣ်, ပှၤလၢတအဲၣ်ဒိးလဲၤလၢၤဘၣ်အိၣ်ဒီး ပှၤလၢကမၤဃုက့ၤလၢကစၢ်ဘၣ်ဘျုးတၢ်န့ၣ် အိၣ်ကလုာ်ကလုာ်အမ့ၢ်ဧါ. အဃိန့ၣ်ဒီး ပှၤကညီတၢ်ပၢၢ်ဆၢအံၤန့ၣ် တၢ်မ့ၢ်တဆဲးလဲၤလၢ တၢ်မ့ၢ်တဆၢထၢၣ်လၢထံသဘျ့ကီၢ်သဘျ့ဘၣ်, တၢ်မ့ၢ်တသူၣ်ထီၣ်ကီၢ်သူလ့ၤပဒိၣ်လၢ ကိးဝဲဒၣ်လၢ ထံကီၢ်ပဒိၣ်ဘၣ်န့ၣ် မၤတခီတဘၣ်နီတမံၤဘၣ်. အနံၣ် 1000 တၢ်တဘျုးဒိၣ်နီတမံၤဘၣ်. ယတဲဘူးလီၤဘၣ်မနုၤလဲၣ်, ယဖးလံာ်ဒီဒူၣ်, ယမၤ research ဒီဒူၣ်လီၤဂိၢ်ချၢအံၤန့ၣ်, တၢ်ပၢၢ်ဆၢန့ၣ် အလီၤပှီၤအိၣ်ဒီဒူၣ်, အလီၤမၢ်အိၣ်ဒီဒူၣ်, အန့ၢ်တၢ်သဘျ့ဒီဒူၣ်, နာ်က့န့ၣ် ဒ်သိးပှၤကညီတၢ်အိၣ်နီၣ်ခးဘၣ်, တဲသုလိၤလိၤ, တၢ်ပၢၢ်ဆၢဒ်တအိၣ်နီၣ်ခးဘၣ်. ပှၤကညီတၢ်အံၤန့ၣ် အဝဲမ့ၢ်မ့ၢ်ဂဲၤလိာ်ဝဲဒၣ်လၢကီၢ်ပယီၤ federal န့ၣ် သံကွၢ်လီၤပှီၤတလီၤပှီၤဘၣ်. တၢ်လၢ ideology န့ၣ် အလီၤမၢ်တန့ၢ်ဘၣ်မး. ပှၤတဲ ကီၤလၤဝါတဲဒၣ် you can kill the man but you cannot kill their ideology န့ၣ်, တၢ်လၢ federal Burma န့ၣ် အကဲဝဲ ideology, တၢ်လၢ democracy န့ၣ် အကဲဝဲ ideology, တၢ်လၢ socialist န့ၣ် အကဲဝဲ ideology, တၢ်လၢ democracy န့ၣ် အကဲဝဲ ideology, တၢ်လၢ ideology န့ၣ် အလီၤမၢ်တန့ၢ်ဘၣ်. အအိၣ်ခံဂၤသၢဂၤအံၤန့ၣ် အကဲဝဲပှၤတ group ideology တဒူၣ်ဖိအံၤလီၤ. အဃိန့ၣ် အဝဲန့ၣ် အလဲၤက့ၤလၢ ideology ဒ်န့ၣ်ဖဲန့ၣ်, အတလဲၤလၢတၢ်မၤန့ၢ်ထံသဘျ့ကီၢ်သဘျ့, အတလဲၤလၢတၢ်တခါလၢအအိၣ်ဒီးမိၢ်လုၢ်မိၢ်ပှၢ်, လဲၤက့ၤလၢတၢ်ဆိကမိၣ်ဆိကမး, တၢ်ဒုးလိာ်သးယၤလိာ်သးဘၣ်ဖိ, လဲၤက့ၤဒၣ်လၢတၢ်ဆိကမိၣ်ဆိကမး, တၢ်လၢတၢ်ဘၣ်ဂ့ၢ်ဂူာ်ဖီခိၣ်လီၤ. ကဲဝဲလၢ ideology ဖဲန့ၣ်, အဃိန့ၣ်ဒီး မၤတဘၣ်ဘၣ်, မ့ၢ်တၢ်သးအုးလီၤ. ဒီးဘှီဒီးဘှီတဘၣ်ဘၣ်. လဲၤတဲဒီး လဲၤတဲ အိၣ်တဲလၢ YouTube ပယါဒုးတဲဘူးမး, နတဲလၢပှၤမဲာ်ညါဒုး ပှၤကွၢ်နၤကမုာ်ဝဲလဲၣ် မ့ၢ်ယၤ, နပှၤကနၣ်တမုာ်ယဲဘၣ် ပှၤကွၢ်နၤတမုာ်ယဲဘၣ် အဝဲန့ၣ်ကဲတၢ်ဂ့ၢ်ကီ ပပှၤကညီဖိကျါ, ဒီးတၢ်လၢယအဲၣ်ဒိးတဲတခါ ပပှၤကညီဖိန့ၣ် တၢ်ခွဲးတၢ်ယာ်တမ့ၢ်န့ၣ် အိၣ်ကၠိဆူၣ်ဆူၣ်, ထီၣ်ကၠိမ့ၢ်တီၤမ့ၢ်ထီ, မၤအီၣ်လံာ်ပတီၤမ့ၢ်ထီ မ့ၢ်လဲၣ် ယတဂၤလၢယတၢ်လဲၤခီဖျိန့ၣ်, ပှၤလၢအိၣ်ဘၣ်ကၠိဘၣ်ကီၢ်, ပှၤလၢထီၣ်ကၠိပတီၢ်မ့ၢ်ထီ တီၤမ့ၢ်ထီသ့ၣ်တဖၣ်န့ၣ်, တဘျီတခီၣ်န့ၣ်မၤသးန့ၣ် အဝဲ အကၠီၤထံတၢ်ချုးတစဲးတစဲးမးန့ၣ်, တမ့ၢ်လၢပှၤတအိၣ်ဘၣ်ကၠိဘၣ်အီၤဒုးန့ၣ် အကၠီၤထံတၢ်တချုးဘၣ်ဒုးတမ့ၢ်အီၤမး, အကၠီၤထံတၢ်ချုးယံာ်လီၤ. တၢ်မၤန့ၣ် နအိၣ်ဘၣ်ကၠိမ့ၢ်ထီဒုးဒီး နသ့ၣ်ညါတၢ်အါ နမၤလိဘၣ်တၢ်အါအီၤဒုးဒီး အလဲၤတမံၤန့ၣ်တၢ်လီၤ. ခီမီန့ၣ် ပှၤလၢအိၣ်ဘၣ်ကၠိဂ့ၤ တအိၣ်ဘၣ်ကၠိဂ့ၤန့ၣ် တဘျီတခီၣ်န့ၣ် အတလီၤဆီလိာ်သးလၢကိၣ်ယဲဘၣ်. ဘၣ်ဆၣ်သနာ်က့န့ၣ် ပှၤလၢခီဖျိလၢဟီၣ်ခိၣ်ချၢဒီဘ့ၣ်န့ၣ် ပာ်ပနီၣ်ဝဲဒ်သိးလၢပှၤလၢအိၣ်ဘၣ်ကၠိကီၢ်တီၤမ့ၢ်ထီဒုးဒီး အကဲဝဲပှၤတဂၤလၢအတၢ်သ့ၣ်ညါနၢ်ပၢၢ်အါ, သ့ၣ်ညါဘၣ်ဝဲအါဝဲတၢ်မၤလိဘၣ်တၢ်အါမ့ၢ်ဧါ, အဝဲန့ၣ်အကါန့ၣ်တၢ်လီၤမး. အဃိန့ၣ် တမ့ၢ်လၢယအဲၣ်ဒိးတဲဆါပှၤလၢတအိၣ်ဘၣ်ကၠိဘၣ်ကီၢ်အီၤဒုး ဖးဒိၣ်တမ့ၢ်ဘၣ်. အဃိန့ၣ်ဒီး နာ်က့အီၤဒုးဒီး တၢ်လၢအဲၣ်ဂံၢ်ဘါဂၤဒုးဒီး တၢ်ခွဲးတၢ်ယာ်မ့ၢ်အိၣ်အီၤဒုးဒီး အိၣ်ကၠိမ့ၢ်ဆူၣ် မၤလိလံာ်မ့ၢ်ထီ, အဝဲန့ၣ် ပှၤကညီဖိန့ၣ် ကဆီတလဲသးမး ခါဆူညါန့ၣ်, မ့တမ့ၢ်ဒ်န့ၣ်ဘၣ်ဒုး အဆီတလဲသးတန့ၢ်ဘၣ်, အကလဲၤတၢ်ကါအံၤလီၤ. အလဲၤတၢ်တၢ်ဂုၢ်တသံနီၣ်လဲၢ်တကးလီၤ. အဃိန့ၣ် ယတဲဂုၢ်သံနီၣ်လဲၢ်တကးန့ၣ် ဘျီဘျီလီၤ. အဃိန့ၣ်ဒီး ခဲခဲန့ၣ် ပကွၢ်လၢအိၣ်လၢတၢ်ကျၢၤဃံန့ၣ် ပကွၢ်န့ၣ် ပသ့ၣ်ညါလီၤတၢ်အိၣ်သးန့ၣ် ဒ်သိး KNU န့ၣ် တဲဝဲဒ်ဒ်နုၤနာ်က့န့ၣ် KNU တၢ်အိၣ်သးန့ၣ် ဖးဃ့ညါပသ့ၣ်ညါလီၤ. ကဒဲကဒဲနာ်က့န့ၣ် အတၢ်ထံၣ်တလီၤပလိာ်ဘၣ် လၢသုးကျါဒၣ်လဲာ်န့ၣ် တၢ်ထံၣ်တလီၤပလိာ်ဘၣ် အိၣ်ဒီဒူၣ်ဒီထၢ KNU ကျါနာ်က့န့ၣ် ပသ့ၣ်ညါ နာ်က့န့ၣ် တၢ်ဝဲန့ၣ် နကဘၣ်မၤဖှိၣ်ဂ့ၤ နဘၣ်ကၢၤဖှိၣ်ဂ့ၤ နကဘၣ်ထိဖှိၣ်ရိဖှိၣ်ဂ့ၤမ့ၢ်န့ၢ်န့ၣ် အဝဲန့ၣ်မ့ၢ်ဒၣ်နီၣ်ဂံၢ်တၢလီၤ. တချုးလၢနကဆိကမိၣ်လၢနကလဲၤဆီတလဲကီၢ်ပယီၤဘၣ်အဂီၢ်န့ၣ် နကလဲၤဘှီက့ၤထီၣ်ပယီၤ အထံအကီၢ်ဘၣ်အဂီၢ်န့ၣ် နဘၣ်ဆိကမိၣ်ဆိလၢနပပှၤကညီတကလုာ်န့ၣ် နကထူၣ်ဖျဲးထီၣ်က့ၤဒ်လဲၣ်, ပကသဘျ့ထီၣ်က့ၤဒ်လဲၣ်. ဒ်သိးပှၤကညီလၢဒဲကဝီၤပူၤန့ၣ် ဒ်သိးပှၤကညီတကလုာ်န့ၣ် ပှၤသုတကိးပှၤလၢ stateless တဂ့ၤ, ဒ်သိးပှၤကညီတကလုာ်န့ၣ် ပှၤသုတကိးပှၤလၢ refugee အဂီၢ်တဂ့ၤ, အဝဲန့ၣ်မ့ၢ်တၢ်တခါလၢပဘၣ်ဆိကမိၣ် တလိၣ်လဲၤဆိကမိၣ်ပယီၤတၢ်ဂ့ၢ်ဘၣ်. ပယီၤမၤပယီၤအီၣ်လီၤ. ပယီၤန့ၣ် အိၣ်ဒီးကၠီၤလိၣ်ကၠီၤပၤ အိၣ်ဒီးတၢ်စံၣ်စိၤတဲစိၤန့ၣ် လၢာ်လံပယီၤန့ၣ် ပယီၤမ့ၢ်ကျၢၤန့ၣ် အဝဲဒၣ် အအီၣ်ပှၤယူၢ်လီၤပှၤကညီလၢာ်လံမး ပယီၤတကျၢၤဘၣ်အဃိန့ၣ် ပဘၣ်သးခု. အဃိန့ၣ် တၢ်ခွဲးတၢ်ယာ်အိၣ်ဘၣ်လၢ တၢ်ခွဲးတၢ်ယာ်အိၣ်လၢပယီၤတကျၢၤဘၣ်ဆၢကတီၢ်န့ၣ် တုၤလၢပယီၤမ့ၢ်ကျၢၤလီၤန့ၣ် ပှၤကညီဖိန့ၣ် ကဘၣ်ကဲဒၣ်ပယီၤသုးလီၤ. အလီၤတံၢ်လံဝဲ. အဃိန့ၣ် တဟါညါအံၤ တဲဒၣ်ဒုး ယတဲလၢယကစၢ်ကနၣ်မုာ်လီၤ. အဝဲန့ၣ် ဘၣ်မနုၤဃိလဲၣ် ယတဲလၢယကစၢ်တၢ်ကနၣ်မုာ် ဘၣ်မနုၤဃိယဘၣ်တဲယကစၢ်မုာ်န့ၣ် ယတၢ်တူၢ်ဘၣ်အိၣ်ယဲ အဃိန့ၣ်ဒီး DKBA ကဲထီၣ်ကၠိန့ၣ် ယဟံၣ်ဖိဃီဖိဒၣ်လဲာ် ဘၣ်တၢ်မၤသံအီၤ, ယကဲယကဲလၢ KTLA, KTLA ယတကဲ KTLA ဘၣ်နာ်က့န့ၣ် ပှၤတဲလၢယကဲ KTLA ယၤ မတၤမတၤဒီးအဒူၣ်ဒီထၢလီၤ. တၢ်နတအိၣ်တမူတကိး, နအိၣ်တလိၣ်ဃီ နအိၣ်တလိၣ်ဃီဒီး နအိၣ်ဖဲအီၣ်ဖဲအံၤဒီး မ့ၢ်ညါပှၤကဲ KTLA ဒီး နဘၣ်ရ့လိာ်သးမ့ၢ်ဧါ. နကပှၤတနီၤန့ၣ် အပာ်သးန့ၣ် ယသ့ၣ်ညါလီၤ. ပှၤတနီၤနီၤန့ၣ် အတၢ်ပာ်သးန့ၣ် တကဆှီဘၣ်လၢပှၤကလုာ်ဖီခိၣ်န့ၣ်, ဒ်သိးလၢယနၢ်ဟူလၢယနၢ်ကုန့ၣ် တဘျုးဘျီလံ, DKBA န့ၣ်တဂ့ၤဘၣ်, ပှၤသ့ၣ်တဖၣ်န့ၣ် မၤလီၤပှီၢ်ကဒီးပှၤနၢၤပျီအဃိန့ၣ် အခါမ့ၢ်ဘၣ်န့ၣ် DKBA န့ၣ် ပကဘၣ်မၤပျိးဝံၤလီၤ. ပှၤတဲရၢန့ၣ် ခိၣ်နၢ်တၢ်တဲဒၣ်ဝဲန့ၣ် ခိၣ်နၢ်တဲဝဲန့ၣ် ယနၢ်ဟူလၢနၢ်ပူၤ, ခိၣ်နၢ်တနီၤန့ၣ်လဲၤတဲအီၤန့ၣ် ကီၢ်သူလ့ၤသုးမုၢ်ဒိၣ်အိၣ်ထီၣ်လံ ပကြၢးကျဲၤဘၣ်ကျဲၤဖီၣ်က့ၤလီၤ, ပကြၢးထံၣ်လိာ်သးလီၤ. ပှၤသ့ၣ်တဖၣ်န့ၣ်တကျၢၤဘၣ်, ပှၤသ့ၣ်တဖၣ်န့ၣ် ပှၤကရၢလီၤဖး, ခါမ့ၢ်ဘၣ်န့ၣ် လဲၤလၢကျဲဃၢၤလီၤ လဲၤလဲၤလီၤမၢ်လီၤ. အတဲတၢ်ကတိၤလီၤန့ၣ် အန့ၣ်ခိၣ်နၢ်, တဲမးခိၣ်နၢ်စံးန့ၣ် ကဲ KNU လီၢ်ခၢၣ်သးထီဘိကမံးတံာ် ပှၤသ့ၣ်တဖၣ်ပှၤတဲန့ၣ်, တမ့ၢ်အဝဲန့ၣ် တမ့ၢ်လၢကိးဂၤဒဲး, အဃိန့ၣ် ဘၣ်သ့ၣ် DKBA ကဲထီၣ်နံၣ် 30 ဘျဲၣ်လံ အလီၤမၢ် ယအဲၣ်ဒိးသံကွၢ် အတလီၤမၢ်ဘၣ်. အဃိန့ၣ် ပှၤကညီဖိန့ၣ် ကဘၣ်ဃုဝဲတၢ်ဆှၢလၢ ပမၤသကိးတၢ်ကသ့ဒ်လဲၣ်, မ့ၢ်ကၠီၤသူလၢအလီၢ် ကၠီၤဝါလၢအလီၢ် ကဘၣ်မၤဝဲဆှၢယါန့ၣ်ခီ, မ့ၢ်တမၤဝဲယါန့ၣ်ဘၣ်န့ၣ် ခါဆူညါန့ၣ် ကခးသးဒီဒိၣ်လံ, ပယီၤကီၢ်န့ၣ်အိၣ်ဘူၣ်လၢၤဘၣ်, အိၣ်ထဲကမၤသံလိာ်သးလီၤ. အဃိန့ၣ် ပယီၤကီၢ်န့ၣ် နမ့ၢ်တကဲသုးဘၣ် နမ့ၢ်တဖီၣ်ဝဲဒၣ်အကျိဘၣ်န့ၣ် တလိၣ်ဘၣ်ပယီၤကီၢ်န့ၣ်, တၢ်ခွဲးတၢ်ယာ်မ့ၢ်အိၣ်န့ၣ် လဲၤဆူလၢထံဂၤကီၢ်ဂၤ အိၣ်လၢယိၤကီၢ်န့ၣ် အဂ့ၤကတၢၢ် အပူၤဖျဲးကတၢၢ်လီၤမး, ကအံၣ်လိာ်သးဝီလိာ်သးဒီဒူၣ်ဒံး ပယီၤကီၢ်န့ၣ် ယကွၢ်ပၠးလီၤဝဲ, ကန့ၢ်ပှၤကညီတဒူၣ်နမးန့ၣ် အိၣ်ဖုပှဲၤန့ၣ် နလဲၤကွၢ်လီၤလၢကလုာ်ဂၤန့ၣ် အိၣ်ဒီဒူၣ်, နလဲၤကွၢ်လၢမီၤကျါဒီး အိၣ်တဘျုးဖု, နလဲၤကွၢ်လၢယိၤဒိၣ်ကျါ အိၣ်တဘျုးဖု, နလဲၤကွၢ်လၢပယီၤကျါ အိၣ်တဘျုးဖု, နလဲၤကွၢ်လၢကချ့ၣ်ကျါ အိၣ်တဘျုးဖု, အဃိန့ၣ် ပှၤမၤဝဲ divide and conquer န့ၣ် ပယီၤကီၢ်န့ၣ် ပယီၤသုးမၤဝဲဒၣ် တိသဲၣ်ဖး ဘျီန့ၣ် မၤနၢၤဝဲန့ၣ် very successful လီၤ တၢ်လၢယၤ အဃိန့ၣ် တဲဒၣ်ယၤထီကဲးဒၣ်, အဃိန့ၣ် ဝံသးစူၤလီၤ. ဒီးယတဲလၢယကစၢ်ကနၣ်မုာ်လီၤ. အဃိန့ၣ်ဒီး သုကစၢ်ကနၣ်က့ၤလီၤဒီး သုပဲာ်ထံနီၤဖးက့ၤ ဘၣ်နီတမံၤဘၣ်. ဘၣ်မနုၤလဲၣ်, တၢ်လၢယအဲၣ်ဒိး တၢ်ယတဲပၠးသုတၢ်ညါအံၤန့ၣ် ပှၤမ့ၢ်ဆဲးလဲၤဒံးကီၢ်ပယီၤ federal န့ၣ် ပှၤကညီန့ၣ် တလိၣ်ဆိကမိၣ်လၢၤဘၣ် ခါဆူညါန့ၣ်, အကဘၣ်မၤသံမၤဝီလိာ်သးယါလီၤ. တမ့ၢ်ဒၣ်ဂုၢ်သံနီတလဲၣ်တကးလီၤ. တၢ်ဘျုးလီၤ. တၢ်ဘျုးကိးဂၤဒဲးလီၤ ပှၤဒိကနၣ်တၢ်ဖိသ့ၣ်ဧၢ.